ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤတဘျီကဒီးနီၤ. တဟါညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ဂ့ၢ်နီၤ ဘၣ်ထွဲဘၣ်ဃးလိာ်သးဒီး အဝဲဒၣ် နီၢ်ဒီမါဝၤအတၢ်ဂ့ၢ်နီၤ တခါကဒီးလံနီၤ. ဒီးနီၢ်ကီၢ်န့ၣ် ယတဲလီၤတၢ်ကစီၣ်ဒ်အံၤန့ၣ် ယတဲလီၤမုာ် ဘၣ်ဆၣ်နာ်က့ဒီးန့ၣ် ယဘၣ်ယိၣ်ကဒီးလၢပှၤတဂၤအံၤ ပှၤကတဲဘၣ်ဖုးယၤနီၤ, ယဘၣ်ယိၣ်လၢပှၤကတဲဘၣ်ဖုးယၤ ပှၤတဂၤအံၤတဲလီၤတၢ်ကစီၣ်အိၣ်ထဲတၢ်ဆူးကိးလ့ပျ့ၤနီၤ, မ့ၢ်ဆၢတိဘှီ မ့ၢ်မိၢ်ဂ့ၤတိဧါ, မ့ၢ်မတၤဒုလဲၣ် ကန့ၣ်မး ယဘၣ်ယိၣ်လၢပှၤကတဲယၤန့ၣ်က့နီၤ. အဃိသတးန့ၣ်ဒီး ယကွၢ်ဒီးပှၤကွၢ်ဝဲဒၣ်မုာ်အိၣ်ကးတနီၤလီၤက့ အဃိန့ၣ်ဒီးမၤတဘၣ်ဘၣ်နီၤ, တၢ်ကဲတၢ်ကွဲးနီၤ, ကဲဝဲဒၣ်တၢ်ကွဲး ကဲဝဲဒၣ်တၢ်ကစီၣ်တခါနီၤ, ဆိကမိၣ်သးန့ၣ်ဒီးမၤတဘၣ်ဘၣ်နီၤ, ခီဖျိလၢပှၤကွၢ်ဝဲဒၣ်အိၣ်ဒံးနီၤ, ပှၤ request ဝဲဒၣ်လၢပှၤဘၣ်သးကွၢ်အိၣ်တနီၤဒံးအဃိသတးဒီး မၤတဘၣ်ဘၣ် ယဆိကမိၣ်သးနီၤ, ကပျဲလီၤန့ၣ် ကွၢ်အီၤဆၢဆၢတဘျီ ဆၢဆၢတဘျီနီၤ, မၤဒ်န့ၣ်ဒီး အဝဲဒၣ် ပကတဲကလဲၣ်ဃီလဲၣ်နီၤ, လၢတၢ်ကစီၣ်န့ၣ်ဒီး ကဘၣ်ဝဲကိးမံၤကိးက့သုန့ၣ်နီၤ. အဝဲဒၣ်တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ် တမ့ၢ်တၢ်ကစီၣ်ဘၣ်နီၤ, ကဲဝဲဒၣ်တၢ်ကွဲး တၢ်သံကွၢ်သံဒိးနီၤ, တၢ်သံကွၢ်စံးဆၢတခါနီၤ, ကဲဝဲဒၣ်လၢ တၢ်ကစီၣ်အ page ပူၤ တခါန့ၣ်ဒီး အဝဲအိးထီၣ်ဝဲဒၣ်တၢ်သံကွၢ်သံဒိး ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤဒ်အံၤလီၤနီၤ. ဘၣ်ထွဲဘၣ်ဃးလိာ်သးဒီး ကံၣ်ကါထံးတၢ်ဂ့ၢ်တၢ်ကျိၤလီၤ တဲညီလိၤလိၤနီၤ. အဝဲဒၣ်တၢ်တခါအံၤန့ၣ် အကွဲးဝဲဒၣ်န့ၣ် လၢလါထီၣ် 17 သီလံနီၤ, 17 12 2021 နီၤ, ကွဲးဝဲဒၣ်ဖဲ ဖးဖီမုၢ် 15 ပနံးနီၤ, ခီပညီန့ၣ်ဒီး 12 နၣ်ရံၣ် 15 ပနံးန့ၣ်လီၤ. အဝဲဒၣ်ကသံၣ်သရၣ်တဂၤအံၤန့ၣ် ယဆိကမိၣ်သးယတဲ အဝဲဒၣ် တၢ်သံကွၢ်စံးဆၢနီၤ, ယတဲဂုာ်တမူတကိးသ့ၣ်တဖၣ်န့ၣ် လၢအပူၤကွံာ်တဘျီလံနီၤ, ကိးအမံၤလၢ Doctor O နီၤ. Doctor O န့ၣ် အဝဲဒၣ်စံးဆၢဝဲဒၣ်ပှၤတဂၤနီၤ လၢအဝဲသံကွၢ်ဝဲဒၣ် Doctor O နီၤ, တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်အံၤလၢယိၤကျိာ်အခိၣ်တီ တဲဝဲ ชาย 48 งง เจ้าโลก โค้งงอผิดรูป แถมพอสอดใส่ก็ดันอ่อนตัว တဲဝဲဒၣ်နီၤ, တဲဝဲဒၣ်တၢ်ပိာ်ခွါတဂၤ တဲဝဲဒၣ်လၢအသးအိၣ်ဝဲဒၣ် 48 နံၣ်နီၤ, တဲဝဲဒၣ်လၢအတၢ်တကျီၣ်န့ၣ် အနီၢ်ကီၢ်န့ၣ် မ့မ့ၢ်လၢပကတဲတ့ၢ်မး nature န့ၣ်ဒီး အဝဲကဘၣ်ဘျၢကဲမးနီၤ, မ့ၢ်က့ၣ်နာ်က့ က့ၣ်ဒိၣ်ဃိဒိၣ်ဆံးနီၤ, မ့ၢ်ကွၢ်လီၤတၢ်ဒီးကွၢ်လီၤတၢ်, မ့ၢ်မိာ်ထီၣ်တၢ်ဒီးမိာ်ထီၣ်တၢ်, ဘၣ်ဆၣ်သနာ်က့ တဲဝဲဒၣ်ပှၤဖါတဂၤအံၤ 48 နံၣ်တဂၤအံၤ အတၢ်တကျီၣ်န့ၣ်ဒီး အတၢ်က့ၣ်ကူကၢ်အံၤ တဲဝဲဒၣ်နီၤ, အက့ၣ်ကူန့ၣ်ဒီး အခီပညီအတဒ်သိးလၢ nature ဘၣ်န့ၣ်နီၤ, ဝံၤဘျီန့ၣ်တကးဒံးဘၣ် တဲဝဲဒၣ်အက့ၣ်န့ၣ်နီၤ, က့ၣ်ဒိၣ်ဃိက့ၣ်ဒိၣ်ဆံးန့ၣ်နီၤ, အကစၢ်န့ၣ် တဲဝဲဒၣ်သးတူၢ်န့ၢ်သးတူၢ်ကဲဒံး တဲဝဲဒၣ်, ဘၣ်ဆၣ်နာ်က့ဒီး အက့ၣ်ပၠးဒၣ်အတဆှိၣ်ဘၣ်တခါအံၤန့ၣ် တဲဝဲဒၣ်သးစံၣ်ညီၣ်ဒိၣ်မးလီၤ သရၣ်ဧၢ တဲဝဲနီၤ, အဝဲဒၣ်ကွဲးဝဲဒၣ်တၢ်ပရၢနီၤဆူ Doctor O အအိၣ် ဒ်သိးဒီး Doctor O နီၤ ကစံးဆၢက့ၤအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. နီၤဒီး Doctor O န့ၣ် ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤဒ်အံၤနီၤ, တဲဝဲဒၣ်ဆူ Doctor O နီၤ, ပှဲၤဒီးတၢ်ယူးယီၣ်ပာ်ကဲဘၣ်နၤဒိၣ်အါလီၤ Doctor တဲဝဲဒၣ်နီၤ, တဲဝဲသးဝဲန့ၣ်နီၤ ခါခါအံၤဒုးတမ့ၢ်သးဖိသၣ်ခွါသီသံဘှဲလၢၤဘၣ်နီၤ, သးသးအိၣ်ဝဲဒၣ် 48 နံၣ်လံနီၤ, မ့မ့ၢ်လၢသးနီၢ်ခိတခီန့ၣ်ဒီး တဲဝဲဒၣ်သးအိၣ်စ့ၢ်ကီးဒီးသွံတိနီၤ ဒိၣ်ခိၣ်ဒိၣ်ဆံးတဲဝဲဒၣ်နီၤ, သးလဲၤအိၣ်ကသံၣ်သရၣ်ထီဘိတဘိယူၢ်ဃီလီၤနီၤ, သးဟဲက့ၤအီၣ်ကသံၣ်အီၣ်ကသီဒ်သိးဒီးကသံၣ်သရၣ်မၢလီၤဃာ်သးအသိးလီၤနီၤ, အီၣ်ထီဘိလီၤ. မ့ၢ်ဝံၤဘျီန့ၣ်ဒီး မ့မ့ၢ်လၢအဂုၤအဂၤခီန့ၣ်ဒုး တၢ်လီၤဘၣ်ယိၣ်တအိၣ်နီတမံၤဘၣ်နီၤ, အိၣ်ဒၣ်သွံတိတခါလီၤ တဲဝဲဒၣ်ဒ်န့ၣ်နီၤ, အဝဲန့ၣ်နီၢ်ခိလီၤနီၤ, ဘၣ်ဆၣ်နာ်က့ဒီးန့ၣ် တဲဝဲဒၣ် မ့ၢ်ဘၣ်တဲဘၣ်ဃးလၢကံၣ်ကါထံးအတၢ်ဂ့ၢ်န့ၣ်နီၤ, တဲဝဲဒၣ်ဒ်အံၤနီၤ, တဲဝဲဒၣ်ဒ်အံၤ သးအိၣ်ဒီးတၢ်ဘၣ်သဂၢၢ်ဒီးတၢ်ကီတၢ်ခဲနီၤ, လၢသးအဲၣ်ဒိးသံကွၢ်နၤလၢသူၣ်လၢသးလၢလၢပှဲၤလၢကဖုလၢကမီလီၤ, တဲဝဲဒၣ်သရၣ်ဧၢနီၤ, သးဆၢမုၢ်လၢ်လၢနကစံးဆၢသးနီၤ, ဘၣ်ထွဲဘၣ်ဃးလိာ်သးဒီးသးတၢ်ကီတၢ်ခဲလၢသးဘၣ်ထံၣ်အီၤသ့ၣ်တဖၣ်အံၤန့ၣ် အနီၢ်ကီၢ်ဒုးသးတဘၣ်သးထံၣ်ဘၣ် တဲဝဲနီၤ, တၢ်မ့ၢ်တၢ်ဃီဒီးဘၣ်ထံၣ်မျိုးကန့ၣ်န့ၣ်နီၤ, မၤတဘၣ်ဘၣ်နီၤ, သးကတဲနၤဒ်အံၤ တဲဝဲဒၣ်ကသံၣ်သရၣ်ဧၢနီၤ, သးလဲၤခီဖျိဘၣ်တဘျီတဲဝဲဒၣ်နီၤ, ဖဲန့ၣ်အခါန့ၣ် တဲဝဲဒၣ်ဖဲသးပီပုၢ်ဒီးသးဒီးသးမါနီၤ, အဆၢကတီၢ်ခါန့ၣ်ဒီး ဖ န့ၣ်ခါန့ၣ်ဒုးတဲဝဲ နၤမုာ်ယၤမုာ်လီၤ. ဖဲန့ၣ်ခါန့ၣ် အတၢ်န့ၣ်မ့ၢ်ပူၤကွံာ်ပှဲၤသီပှဲၤလါလၢခီတတဲဝဲဒၣ်ဘၣ် တဲဝဲဒၣ်လၢယိၤကျိာ်တဲဝဲဒၣ်ဒ်အံၤ เพราะครั้งหนึ่งเมื่อมีเพศสัมพันธ์กับภรรยา แล้วพบว่ามีอาการเจ็บหน่วงๆ ครั้งหนึ่ง န့ၣ် အခီပညီတဘျီ တလါသ့ တနံၣ်သ့ 5 နံၣ် 8 နံၣ် 10 သ့ တဲဝဲဒၣ်ဖဲန့ၣ်ခါန့ၣ် သးပီၢ်ပုၢ်လိာ်သးဒီးသးမါန့ၣ်ဒီး ဘၣ်ဖဲဝံသဝံဘဲးထီၣ်ကး တဲဝဲဒၣ်ပှၢ်နၤ သးတၢ်တကျီၢ်မ့ၢ်အဆါရၤလံ တဲဝဲဒၣ် ဆါတီတီဖဲသးတၢ်တကျီၢ်န့ၣ်လီၤ တဲဝဲဒၣ် ဝံၤဘျီန့ၣ်ဒီး အတၢ်ဆါထီၣ်တၢ်တခါန့ၣ် တဲဝဲဒၣ်လၢသးသုးထီၣ်သုးလီၤက့ၤ တၢ်တမုာ်လၢၤဘၣ်ခီဒီး အနီၢ်ကီၢ်န့ၣ် မ့ၢ်ဆါဒိၣ်ဆံးန့ၣ် တၢ်မ့ၢ်န့ၣ် ပှၤအဝဲအသဟီၣ် အစံၣ်ထီၣ်ဘျီန့ၣ် အဆူအဆါဒိၣ်ဒိၣ်ဆံး တကးဘၣ် တၢ်မ့ၢ်န့ၣ်နီၤ တၢ်တခါန့ၣ် တၢ်လီၤဆီပှၤတဂၤဧၢ နမ့ၢ်ဆါဒိၣ်ခိၣ်ဒိၣ်ဆံးန့ၣ် တၢ်ဘၣ်ဖဲအစံၣ်ထီၣ်န့ၣ် တကးဘၣ် တကးဘၣ်. အဃိသတးန့ၣ် တဲဝဲဒၣ်တုၤမ့ၢ်လၢသးတၢ်မၤသးဒ်န့ၣ်ဘျီန့ၣ်ဒီး သးဘၣ်မၤဟူနီၣ်ညီအဆၢတစဲးဖိ တဲဝဲဒၣ် အခီပညီန့ၣ်ဒီး မ့မ့ၢ်လၢအပူၤကွံာ်ဒီး မ့မ့ၢ်တလါ မ့မ့ၢ်တနွံခံဘျီအသၢဘျီဒီး သးဘၣ်မၤယံာ်ထီၣ်က့ၤနီၤ အိၣ်တ့ၢ်က့ၤဝဲဒၣ်တနွံတဘျီဒ်န့ၣ် အဃိသတးဒီးန့ၣ် တဲဝဲဒၣ် တုၤမ့ၢ်လၢသးအိၣ်ဘှံးအိၣ်သါကကန့ၣ်ဘျီန့ၣ်ဒီး အတၢ်လီၤမၢ်န့ၢ်သးကဲ တဲဝဲဒၣ် သးတၢ်ဆါလၢခီပညီဖဲ သးမၤတၢ်ဖံးတၢ်ဒီးသးမါလၢလီၢ်မံခိၣ်အတၢ်မၤဆၢကတီၢ်ခါန့ၣ် အဝဲဒၣ်ကိညါထီၣ်က့ၤ တဲဝဲဒၣ်လၢခံန့ၣ် ဘၣ်ဆၣ်သနာ်က့ ပှၤတဂၤဧၢ တဲဝဲဒၣ် တၢ်အၢတၢ်သီတၢ်ဒဲးဘးပိာ်ထီၣ်ကးခံလၢအသီတမံၤ တဲဝဲ လၢညါန့ၣ် ဆိၣ် ဆိၣ်မုာ်ဆိၣ်နီၤလီၤ မ့ၢ်သုသးအိၣ်ဘှံးတၢ်ဘျီ တဲဝဲဒၣ်တၢ်ဒဲးဘးလၢသးထံၣ်လၢအသီမံၤ သးတၢ်တကုာ်တၢ်လီၤစၢ် တဲဝဲဒၣ်ဒ်န့ၣ် တဲဝဲဒၣ်အလီၤစၢ် ဝံၤဘျီန့ၣ် တဲဝဲဒၣ်အလီၤစၢ်န့ၣ်တကးဒံးဘၣ် တဲဝဲသးတၢ်တကုာ်န့ၣ်လၢညါန့ၣ် မၤသးဘျၢယုၢ်ကလာ်လီၤနီၤ တုၤမ့ၢ်လၢသးထံၣ်တံၢ်သးမါဖဲတၢ်တဘျီဝံၤအလီၢ်ခံန့ၣ် တဲဝဲဒၣ်သးတၢ်တဘိန့ၣ် မၤကသးဒ်အံၤ အက့ၢ်နၤဧၢ တဲဝဲဒၣ် ယိၤတဲဝဲဒၣ် แข็งตัวเต็มที่ จะมีลักษณะไม่ตรงเหมือนก่อน တဲဝဲဒၣ် အတဘျၢဒ်သိးလၢညါလၢၤဘၣ် တဘျၢဒ်သိးလၢညါလၢၤဘၣ် လၢညါန့ၣ် ပတဲဒၣ်သီသီခါန့ၣ်ဒီး အက့ၢ်ဒိၣ်ခိၣ်ဒိၣ်ဆံးန့ၣ် သးတူၢ်ဂီၤကဲဒံး တဲဝဲဒၣ် တၢ်ကီတၢ်ခဲတအိၣ်ဘၣ် ဖဲန့ၣ်ခါန့ၣ် လၢလီၢ်မံခိၣ်အတၢ်ဖံးတၢ်မၤသးဒီးသးမါန့ၣ်ဒီး မုာ်သံဒံးဒၣ်တၢ်လီၤ က့ၢ်ကူတစဲးတမှဲၤဒၣ်ဝဲဂ့ၤ ပြဿနာမရှိဘူး ပယီၤတဲဝဲဒၣ် ဘၣ်ဆၣ်သနာ်က့ အတၢ်န့ၣ်ဒီးတဲဝဲဒၣ် အဆၢကတီၢ်တအဲၣ်ယံၤဒိၣ်ဒိၣ်လၢၤဘၣ် တဲဝဲဒၣ် အတၢ်န့ၣ်ဒီးတဲဝဲဒၣ် က့ၢ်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 လီၤက့ၢ်လဲၣ်ဒီး က့ၢ်ဒိၣ်ထီၣ်ဒိၣ်ထီၣ်ရုရုဒီး တဲဝဲဒၣ် က့ၢ်ဒိၣ်ထီၣ်ဒိၣ်ထီၣ်ရုရုဘၣ် တဲဝဲဒၣ်လၢခံဘျီန့ၣ် ပှၤဒီးတၢ်ကီတၢ်ခဲအိၣ်က့ၤလၢသးဂီၢ် ဒီးတၢ်ကီတၢ်ခဲအိၣ်ဝဲပှၤတၢ်ပှၤက့ၢ်တဘၢၣ်ဘၢၣ်ညါဒီးတၢ် နကဂီၤလီၤဒ်လဲၣ်တၢ်အံၤနီၤ အခီပညီန့ၣ် ဖဲသးကစးထီၣ်သးတၢ်ဖံးတၢ်မၤဒီး သးဘၣ်မၤညီလၢအဒ့ခံယဲအံၤဒီး ဝံၤမးန့ၣ်ဒီး တဲဝဲဒၣ် နဘၣ်မၤဒ်သိးတခွဲး ဒ်သိးလၢပှၤဘျးတခွဲးဆၣ်ယဲအံၤသ့န့ၣ် နဘျးတခွဲးဆၣ်ဘျီတၢ်နဂီၤနုာ်ဒီးတၢ်ပှၤ တကါအံၤဒီးမ့ၢ်တၢ်ဂ့ၤဧါ တဲဝဲဒၣ် ပှၤတၢ်ဘၣ်သးတအဲၣ်ပျီၤလၢၤဘၣ် တဲဝဲဒၣ် ဝံၤဘျီန့ၣ် တကးဒံးဘၣ် တဲဝဲဒၣ်တၢ်ဒဲးဘးပိာ်ထီၣ်အခံရုရုရုကလာ်လီၤ က့ၢ်ဒိၣ်ထီၣ် က့ၢ်ဒိၣ်ထီၣ်ဘျီန့ၣ် အပတီၢ်တုၤလၢသးမ့ၢ်ကဂီၤနုာ်န့ၣ် သးဘၣ်ဒ့ခံဒီၣ်ဃီကကန့ၣ် ဝံၤဘျီန့ၣ် တၢ်ဒဲးဘးပိာ်ထီၣ်ကဒီးအခံကဒီး တဲဝဲဒၣ်လၢခံဘျီန့ၣ် အက့ၢ်န့ၣ်တကးဒံးဘၣ် တဲအတဆိၣ်အါအါလၢာ်ဒီး တဲဝဲ တဆိၣ်အါအါလၢာ်ဒီးဘျီဒီးမၤကစၢ်လီၤဖၠၣ်ညါန့ၣ် အဃိသတးဒီးန့ၣ် တဲဝဲဒၣ်ဝဲအံၤ မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါနီၤ လၢသးဘၣ်သဂၢၢ်အီၤ လၢဆၢကတီၢ်နၣ်ရံၣ်ခါအံၤန့ၣ်လီၤ တဲဝဲဒၣ် က့ၢ်ဒိၣ်ထီၣ် က့ၢ်ဒိၣ်ထီၣ် က့ၢ်ဒိၣ်ထီၣ်တုၤလၢသးဂီၤနုာ်က့ၤတၢ်န့ၣ် တသ့တဘၣ်တအဲၣ်ညီလၢၤဘၣ် တကးဒံးဘၣ်န့ၣ် လီၤကၢ်ကဒီးဖဲန့ၣ်ဒီးတဲဝဲ အဃိသတးဒီးန့ၣ် ခဲခါန့ၣ် သးဘၣ်ယိၣ်ဘၣ်ဘီတၢ်လၢသးမါဂီၢ်ဒိၣ်မးဒီး သးဘၣ်ယိၣ်လၢသးဟ့ၣ်ဝဲဒၣ် သးမါအတၢ်မုာ်သ့ၣ်တဖၣ်န့ၣ် တလၢတပှဲၤလၢၤဘၣ် တဲဝဲ ဝံသးစူၤ တဲဆၢဘၣ်သးတက့ၢ် Doctor အိၣ်ဧၢ တဲဝဲဒၣ် လၢ Doctor အိၣ်ခီန့ၣ်ဒီး စံးဆၢက့ၤဝဲဒၣ် ဒ်အံၤ အဝဲဒၣ်အတၢ်သံကွၢ် Doctor အိၣ်န့ၣ် အတၢ်ကတၢၢ်ဖဲန့ၣ်လီၤ. Doctor အိၣ် စံးဆၢက့ၤတၢ်ခဲအံၤဒ်အံၤ တဲဝဲဒၣ်နီၤ ပှၤလၢအတၢ်တကျီၢ်န့ၣ် က့ၢ်က့ၢ်ကူကူ အပတီၢ်တုၤလၢ တဲဝဲဒၣ်နဂီၤနုာ်လီၤက့ၤတၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲန့ၣ် ကသံၣ်သရၣ် Doctor အိၣ်တၢ်တဲဆၢအဝဲန့ၣ် မ့ၢ်ဝဲဒၣ်တၢ်ဆါတခါ တဲဝဲဒၣ်ကိးဝဲဒၣ် လၢယိၤကျိာ်န့ၣ် โรคเปโรนี တဲဝဲဒၣ် เปโรนี အတၢ်ဆါ အဃိသတးဒီးန့ၣ် တဲဝဲဒၣ် တၢ်လၢတၢ်ဆါတခါအံၤန့ၣ် တဲဝဲဒၣ်နီၤ ပှၤတနီၤနီၤန့ၣ်ဒီး တဲဝဲဒၣ်အတၢ်က့ၢ် ဒ်သိးဒီးနၤလီၤ တဲဝဲဒၣ်နီၤ ခိငီၤန့ၣ် อาจจะมองเห็นได้ในขณะที่ တနီၤနီၤန့ၣ် တဲဝဲဒၣ်နီၤ အတၢ်က့ၣ်န့ၣ်ဒီး တနီၤနီၤန့ၣ် အခီပညီ အတၢ်တထီၣ်ဆူၣ် အတၢ်တချိးဘၣ်နာ်က့န့ၣ် အတၢ်က့ၣ်န့ၣ် ကွၢ်ဖျါမူးမူးနီၢ်နီၢ်လီၤ. ဘၣ်ဆၣ်နာ်က့တနီၤနီၤန့ၣ်ဒီး အတၢ်မ့ၢ်တချိးဘၣ်ခါန့ၣ် အတၢ်လိၤမး တုၤမ့ၢ်လၢအတၢ်ချိးထီၣ်ဘျီန့ၣ် တၢ်အတၢ်မဲာ်က့ၣ်ထီၣ်ကယၤအံၤသွါအကလး တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်အဝဲအံၤန့ၣ် အဟဲသးအခီၣ်ထံးခီၣ်ဘိန့ၣ် တဲဝဲဒၣ်လၢ နီၤ ဖဲလၢအတချုးက့ၣ်ဒံးဘၣ်ဆၢကတီၢ်ခါန့ၣ် တဲဝဲဒၣ်နတဲပၠးသးလၢညါတဘျီ တဲဝဲဒၣ်လၢ နထံၣ်လိာ်သးဒီးနမါဆၢကတီၢ်ခါန့ၣ် နထံၣ်ဝ့ၢ်ထံၣ်ဝီၤ ထံၣ်ဆူၣ်တလၢန့ၣ် ဝံၤဘျီန့ၣ် နတၢ်န့ၣ်အဆါ. အဃိသတးန့ၣ် အဝဲဒၣ် ပှၤတဲဝဲဒၣ်လၢမုၢ်ဆ့ၣ်မုၢ်ဂီၤန့ၣ် တဲဝဲဒၣ်ဒ်သိးဒီးပှၤ မတၤဒ်လဲၣ် မ့ၢ်တဲလၢပှၤကညီတၢ်ကတိၤယိယိန့ၣ်ဒီး ပှၤဒံၣ်ဘိကါတၢ်ဆါ တဲဝဲဒၣ်နတၢ်န့ၣ် ဒံၣ်ဘိကါတၢ်ဆါ အဝဲန့ၣ်ဟဲသးလၢ ပှၤဆဲးတိၢ်တပျုၤဆဲးတိၢ်တပျီၤတၢ်ကန့ၣ်န့ၣ်လီၤ. လီၤကးဒ်သိးဒီး အဆဲးတိၢ်ဝဲဒၣ်ဘျီန့ၣ် လၢအမဲာ်ညါအိၣ်ဒံးသၢဘ့ၣ်ဒံးကန့ၣ်န့ၣ် ဒီးကဆဲးဝဲဒၣ်တပျၢ်ဃီ အဝဲဒၣ်နုာ်လီၤသၢဘ့ၣ်တပျၢ်ဃီန့ၣ် တဲပှၤလီၤပာ်ကန့ၣ်မ့ၢ်နီၤ လီၤပာ်လၢ တၢ်ဝဲတဲညီလိၤလိၤယန့ၣ်န့ၣ် အဃိသတးဒီးန့ၣ်ဒီး ဆဲးတိၢ်တပျုၤဆဲးတိၢ်တပျီၤထံၣ်န့ၣ် တဲဝဲဒၣ်တုၤလၢအတၢ်တကုာ်န့ၣ်ကါနီၤ တနီၤနီၤန့ၣ် တဲဝဲဒၣ်ပတီၢ်တုၤလၢ ပကတဲတ့ၢ်မးဒ်လဲၣ် တၢ်သီၣ်နီၢ်ဆိဒံး တဲဝဲဒၣ် အဃိသတးဒီးန့ၣ် တၢ်သီၣ်တခါန့ၣ် တဲဝဲဒၣ်နတၢ်တကုာ်န့ၣ်ကါလီၤ. ကါဝံၤဘျီန့ၣ်ဒီး တဲဝဲဒၣ်အဖံးညၣ်န့ၣ် ဟဲအိၣ်ထီၣ်ကဒါဖဲတၢ်လီၢ်ဃိတခါအံၤ ဝံၤဘျီန့ၣ် အဝဲက့ၤလိၤထီၣ်တသ့လၢၤဘၣ် ကသံၣ်သရၣ်တၢ်တဲအီၤကန့ၣ်န့ၣ် တနီၤနီၤန့ၣ် အပတီၢ်တုၤဒၣ်လဲာ်လၢထံဆါမးန့ၣ် တအဲၣ်ကျၢၤသးလၢၤဘၣ် ကဘၣ်လဲၤလၢကသံၣ်သရၣ်အိၣ် ကသံၣ်သရၣ်ကဘၣ်ဖီၣ်န့ၢ်က့ၤအီၤအတၢ် ထံဆါအကျိၤ တဲဝဲဒၣ်ဒ်န့ၣ် အန့ၣ်မးန့ၣ် အတၢ်ကိညါထီၣ်လီၤ တဲဝဲဒၣ်ဒ်န့ၣ် တဲဝဲဒၣ်လၢပှၤပိာ်ခွါလၢအတိၢ်ဒီးတၢ်ကကအံၤန့ၣ် အဘၣ်ဒီးတၢ်ဆါကကအံၤန့ၣ် အါတက့ၢ်လၢတဲဝဲဒၣ် လၢအခီၣ်ထံးခီၣ်ဘိန့ၣ် မ့ၢ်ပှၤလၢအသွံၣ်ဆူၣ်ထံဆူၣ်လီၤ တဲဝဲဒၣ် နီၢ်မ့ၢ်ပှၤလၢသွံၣ်ဆူၣ်ထံဆူၣ်ဒီးကဆူၣ်ဒၣ်ခီနီၤ မ့ၢ်တဆူၣ်ဘၣ်ဒီးနပုၢ်ဖျ့တလၢနတၢ်တကုာ်ကါတူာ်ဒီး ယဆိကမိၣ်သးလဲၤသးတသ့ဘၣ် တၢ်ဝဲန့ၣ်ကဲထီၣ်သးအံၤဆိကမိၣ်သးလၢ အဂၤ 1000 ကျါကအိၣ်ဧါ ခံဂၤသၢဂၤလီၤကါ အတမ့ၢ်ကဲထီၣ်သးမျးကယၤ 50 60 တမ့ၢ်ဘၣ် ဝဲဒၣ်ပတၢ်တကါတူာ်ဘၣ် အဃိသတးဒီးန့ၣ် နပှၤဖးန့ၣ် အတၢ်ကါကျိာ်ဒီးတဲဝဲဒၣ် အဃိသတးဒီးန့ၣ် တၢ်ဆူးတၢ်ဆါတခါန့ၣ် ကသံၣ်သရၣ်တၢ်တဲအီၤတဲဝဲဒၣ်လၢမ့ၢ်သ့မ့ၢ်ဘၣ်ကတၢၢ်န့ၣ် တဲဝဲဒၣ်နဘၣ်လဲၤအိၣ် ကသံၣ်သရၣ် ဒ်သိးဒီးကသံၣ်သရၣ် ကမၤစၢၤနၤ ဘၣ်ထွဲဘၣ်ဃးလိာ်သးဒီးနတၢ်ဆူးတၢ်ဆါတခါအံၤန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ် တၢ်လၢသးအဲၣ်ဒိးဟ့ၣ်ကူၣ်နၤန့ၣ် တဲဝဲဒၣ်ခါခါအံၤန့ၣ် နတဲလၢနတၢ်တကျီၣ်န့ၣ် အဝဲဒၣ် အထီၣ်ဆူၣ်တဘၣ်ဂီၢ်လၢၤဘၣ် ဝံၤဘျီန့ၣ်ဒီး အဝဲဒၣ်နတၢ်န့ၣ် တချုးတၢ်ဖံးတၢ်မၤ စးထီၣ်ဝံၤတဲာ်ဒံးဘၣ်ဆၢကတီၢ်ခါန့ၣ် တၢ်န့ၣ် အကီၢ်လီၤဘျးန့ၣ် တဲဝဲဒၣ်မ့ၢ်သ့န့ၣ်ဒီး နတဘၣ်မၤဘူၣ်ကီပှၤမုၣ်ပှၢ်တဂ့ၤ တဲဝဲဒၣ်ကဲထီၣ်တၢ်သူၣ်အ့န့သးအ့န့လၢပှၤမုၣ်ပှၢ်အဂီၢ်ခီလီၤလီၤလီၤ တဲဝဲဒၣ်ဒ်န့ၣ် တၢ်လၢအရ့ဒိၣ်ကတၢၢ်န့ၣ် လဲၤကူစါဆိဘၣ်စၢၤနတၢ်တကျီၣ်န့ၣ် တဲဝဲဒၣ် အီၣ်ကသံၣ်အီၣ်ကသီ လဲၤအိၣ်သကိးကသံၣ်သရၣ်တလိၣ်မဲာ်ဆှးဘၣ် တဲဝဲဒၣ် ပှၤမ့ၢ်ဘၣ်ထုးဘျၢထီၣ်န့ၢ်နၤဒီး ပှၤကထုးဘျၢဒၣ်ဝဲ အဝဲန့ၣ်ကသံၣ်သရၣ်ဟ့ၣ်ကူၣ်ဟ့ၣ်ဖးအီၤကကန့ၣ်န့ၣ်လီၤ. နဘၣ်လဲၤအိၣ်ကသံၣ်သရၣ်လၢ ကဘၣ်မ့ၢ်ပှၤလၢဘျဲးဘျဲးဘျီးဘျီး ဘၣ်ထွဲဘၣ်ဃးလိာ်သးဒီးတၢ်တကျီၣ်န့ၣ်အဂ့ၢ် တၢ်တဲအီၤကကန့ၣ်မ့ၢ်နီၤ လဲၤအိၣ်ကြီကသံၣ်သရၣ် မုၢ်ဆ့ၣ်မုၢ်ဂီၤကျဲကပီၤကျဲကပၤဒူၣ်တဂ့ၤ တဲဟ့ၣ်ကူၣ်ဟ့ၣ်ဖးနၤ ယါဃီနတၢ်န့ၣ် ပမံဖးထီလီၤတဟူးထီၣ်လၢၤဘၣ်ဒ်ကကွၢ်က ကကန့ၣ်နီၤ အဝဲန့ၣ် မ့ၢ်ဝဲဒၣ်တၢ်ကွဲးန့ၣ်ဒီး ကွဲးဝဲဒၣ်ကတၢၢ်ဝဲဒၣ်တုၤဖဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကီတၢ်ခဲ လၢပှၤပိာ်ခွါအတၢ်ကါ ကါဝံၤဘျီန့ၣ်က့ၣ်, က့ၣ်ဝံၤဘျီန့ၣ်က့ၣ်ကူ, က့ၣ်ကူဘျီန့ၣ်လီၤဘျး, လီၤဘျးဘျီန့ၣ်လီၤကၢ်, လီၤကၢ်ဝံၤဘျီန့ၣ်ဒီးပဝံၤလီၤဝဲဒၣ်ဖဲန့ၣ်နီၤ တဲဝဲဒၣ်လၢ အဝဲဒၣ်တၢ်လၢပှၤပိာ်ခွါဘၣ်ယိၣ်ဝဲဒၣ်အဒိၣ်ကတၢၢ်န့ၣ် သးဝဲစ့ၢ်ကီးသးဘၣ်ယိၣ်ဒိၣ်ကတၢၢ် လၢသးဟ့ၣ်ဝဲဒၣ် သးမါအတၢ်မုာ်လၢလၢပှဲၤပှဲၤ တုၤဘီတုၤမုၢ်တသ့လၢၤဘၣ်န့ၣ် သးဘၣ်ယိၣ်ဒိၣ်ကတၢၢ် ဒိၣ်ကတၢၢ်န့ၣ်လီၤ. တၢ်တခါန့ၣ်ဒုးမ့ၢ် နကဘၣ်တုၤဘီတုၤမုၢ်တဘျီဃီမးဒီးမၤသးကိးညါတစဲးဖိ, နတုၤတဂၤ အဝဲတဂၤမ့ၢ်တတုၤဘၣ်ဒၣ်တကျိးက့ၤဘၣ်တၢ်တခါန့ၣ်, အါဘျီအါဘျီအါခီပှၤကထူတံၢ်လီၤတဲာ်ပှၤတၢ်တခါန့ၣ်, တဲဘၣ်ကဲထဲအံၤလီၤ တၢ်ဘျုးလီၤ.